မ့ၢ်ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲခဲလၢာ်ခဲဆ့နီၤ, ကစၢ်ဆိၣ်သု. တဂီၤအံၤ ယအဲၣ်ဒိးတဲလီၤတၢ်ကစီၣ်ချ့သဒံးတစဲးဖိ မ့ၢ်ဒ်အံၤလီၤ. အဝဲပနၢ်ဟူဘၣ်လၢ ပပှၤကလုာ်လၢကရၢမိၢ်ပှၢ်တကပၤ ကလဲၤခးဝဲဒၣ် ကလဲၤထီၣ်မၤရှဲမၤပျီဝဲဒၣ်သုးခိၣ်အဲၣ်ခွံ မ့ၢ်တုၤလဲၣ်တမ့ၢ်တုၤလဲၣ် နာ်က့န့ၣ် ဖဲပတဲမၤကတဘျီဝံၤလံ. ဘၣ်ဆၣ်နာ်ပနၢ်ဟူဒီးတဂီၤန့ၣ် တဲဝဲဒၣ်လီၤတံၢ်လီၤ ကမၤဝဲ. အဃိယအဲၣ်ဒိးတဲကဲမ့ၢ်နီၤ, ပပှၤကလုာ်လၢကညီဖိလၢဟီၣ်ခိၣ်ချၢခဲလၢာ် ကညီဖိထံဖိကီၢ်ဖိခဲလၢာ် သူမ့ၢ်ဂ့ၤ ဝါမ့ၢ်ဂ့ၤ ပတစံးဘၣ်. မ့ၢ်ဘၣ်ဃးလၢပပှၤကလုာ်ကဒဲကဒဲက့ၤလီၤ ခးလိာ်သးဒီး ပတအဲၣ်ဒိးဟ့ၣ်ဂံၢ်ဘါဘၣ်, ဒီးပတဆၢမုၢ်လၢ်နၢ်ဟူစ့ၢ်ကီးဘၣ်. အဃိန့ၣ်ဒီးပကွၢ်လၢသုးက့လွံၢ်ဒီး အဝဲတၢ်ဘှံးတၢ်ဘှီးဖးဒိၣ်မ့ၢ်တၢ်သးခုဖးဒိၣ်ညါ, ပပှၤကလုာ်မၤကလၢအပူၤကွံာ်န့ၣ် ပနၢ်ဟူအသရ့ၣ် 10 အတၢ်သဘံၣ်သဘုၣ်, ဘၣ်ဆၣ်န့ၣ်လၢခံပနၢ်ဟူဘၣ်လၢ ဘှ့ၣ်ဂ့ၤ နၢ်ပၢၢ်လိာ်သးအဃိန့ၣ် ပသးခု, အဝဲန့ၣ်မ့ၢ်တၢ်သးခုစ့ၢ်ကီးတခါလၢ ပပှၤကလုာ်အိၣ်ဃူအိၣ်ဖိး, ဒီးပမ့ၢ်ဘၣ်ကွၢ်လၢ အဝဲခဲအံၤပနၢ်ဟူကဒီးလၢလီၤတံၢ်လီၤဆဲးလၢ တၢ်ကလဲၤမၤဝဲဒၣ်သုးခိၣ်အဲၣ်ခွံ, သုးခိၣ်အဲၣ်ခွံတမံၤအိၣ်မး KTLA လၢအိၣ်လၢသုးက့လွံၢ် မ့ၢ်ဘၣ်တဂၤန့ၣ်ဘၣ်ခဲလၢာ်လီၤ. အဃိန့ၣ် ယအဲၣ်ဒိးတဲကဲအံၤမ့ၢ်နီၤ, ပကဲထီၣ်ပှၤကလုာ်တကလုာ်ဃီ ပမ့ၢ်ပှၤကညီတကညီဃီ, ပမ့ၢ်သးမၤကဲန့ၣ်န့ၣ် ယအဲၣ်ဒိးတဲလၢ လဲၤမၤသကိးလၢသုးမီၤစိရိၤန့ၣ်, သုလဲၤမၤသကိးလၢသုးမီၤစိရိၤန့ၣ်, သုမ့ၢ်လဲၤမၤသကိးလၢသုးမီၤစိရိၤဒီး မ့ၢ်ကွဲထီၣ်လိာ်သးလၢ KTLA, KNLA, KNDO ဒီးသုးပာ်ဖှိၣ်ခဲလၢာ်ဒီး လဲၤထီၣ်ခးသကိးန့ၣ် ယထံၣ်လၢအကဂ့ၤ ဒီးအကဘၣ်, ဒီးကမၤမုာ်စ့ၢ်ကီးထံဖိကီၢ်ဖိအသး, ဒီးခံဂၤပနၢ်ဟူလၢ ကဒဲကဒဲကလဲၤမၤလိာ်သး, ကဒဲကဒဲကလဲၤထီၣ်ခးလိာ်သးအဃိန့ၣ် ပကမၤကလီၤ. ဒ်သိးပယီၤအိၣ်လၢထံခံမဲာ်သမံးခံတၢ်သ့ၣ်တဖၣ်န့ၣ် ပဆိကမိၣ်လၢ ပှၤတကျါန့ၣ်န့ၣ် အတမ့ၢ်ပပှၤကလုာ်ဘၣ်. အတမ့ၢ်ပှၤလၢအဟဲမၤစၢၤပထံဖိကီၢ်ဖိဘၣ်. အတမ့ၢ်ပှၤတကလုာ် ဒီးပှၤတဖုလၢအမၤဂ့ၤမၤဝါထံဖိကီၢ်ဖိဘၣ်. အဃိန့ၣ် ပသ့ၣ်ညါလၢကရၢမိၢ်ပှၢ်ဖိလံၤ, ကရၢမိၢ်ပှၢ်ဖိလံၤခဲလၢာ်လီၤ နီၢ်နီၢ်န့ၣ်, ကရၢမိၢ်ပှၢ်ဖိလံၤခဲလၢာ်လီၤ ပတဲန့ၣ်, ဘၣ်ဆၣ်န့ၣ်အ့ၣ်လိာ်တိလိာ်သး ဖီၣ်လီၤတကိးစု လဲၤထီၣ်ခးသကိးသုးမီၤစိရိၤဒီး ယထံၣ်လၢကဂ့ၤဒိၣ်တကဲး. မ့တမ့ၢ်ဟီန့ၣ် အကဲပနၢ်ဟူဒၣ်လၢ အဝဲသုးခိၣ်အဲၣ်ခွံအပှၤလၢအအိၣ်တၢ်လီၢ်တတီၤတီၤန့ၣ် တၢ်မ့ၢ်လဲၤမၤအီၤဒ်န့ၣ်ဟီန့ၣ် ယသ့ၣ်ညါလၢသုးခိၣ်အဲၣ်ခွံစ့ၢ်ကီး အဝဲသ့ၣ်န့ၣ် တမ့ၢ်လၢကသူအသးဘၣ်, ဒီးကတပျ့ၤလီၤ. အန့ၣ်ဘျီန့ၣ် နပုၢ်နဝဲၢ်ကသံ ယဲယပုၢ်ယဝဲၢ်ကသံ, နဆွေနမျိုးကသံ ယဲယဆွေမျိုးကသံ, နအိၣ်တၢ်လီၢ်တအိၣ် ယအိၣ်တၢ်လီၢ်တအိၣ်, အကကဲထီၣ်ဝဲဘၣ်ဖုးကန့ၣ်အဃိန့ၣ် အဝဲပပျံၤဒိၣ်မး ပသးဘၣ်ဒိဒိၣ်မး. အဃိန့ၣ် ကညီဖိလၢဟီၣ်ခိၣ်ချၢခဲလၢာ် တၢ်ဂ့ၢ်တခါအံၤပာ်သူၣ်ပာ်သး သုးခိၣ်အဲၣ်ခွံအိၣ်တၢ်လီၢ်တပူၤလၢ်လၢ် အဖိလံၤအိၣ်တပူၤလၢ်လၢ် တမ့ၢ်ပပှၤကလုာ်လီၤ. ထီဒါသုးမီၤစိရိၤလီၤ. ဟံးက့ၤအပှၤကလုာ်အတၢ်ဘံၣ်တၢ်ဘၢဒီး ဟံးက့ၤအပှၤကလုာ်အထံအကီၢ် ထံဆၢကီၢ်ဆၢလီၤ. ကဆီလီၤပှၤ ကဘၣ်လၢကရၢမိၢ်ပှၢ်တၢ်လီၢ်မ့ၢ်ဂ့ၤ, ကရၢမိၢ်ပှၢ်ကဆီလီၤတၢ်လီၢ် ကဘၣ်လၢအအိၣ်မ့ၢ်ဂ့ၤ, ဒ်လဲၣ်လီၤန့ၣ် ယဆိကမိၣ်လၢကျဲၤလိာ်သးသ့လီၤ. ဝါဃံလၢအမၤလီၤပပှၤကလုာ်မဲာ်ထံလၢအနံၣ် 70 ဘျဲၣ်အံၤ မၤဆီလီၤသး သုမ့ၢ်တမၤနီတမံၤဘၣ်, သုမ့ၢ်တလဲၤထီၣ်ခးဘၣ်, သုမ့ၢ်တမီက့ၤဘၣ်ဒီး သုပှၤကလုာ်ကဒဲကဒဲဖီၣ်လီၤ တၢ်စုကဝဲၤဒီးအိၣ်တပူၤဃီတလိၣ်ဃီတဲအါလိာ်သး မ့ၢ်ဒၣ်ဒီပုၢ်ဝဲၢ်လီၤ. အဃိန့ၣ် ယဆိကမိၣ်တၢ်တခါ နၢ်ပၢၢ်အီၤသ့, နၢ်ပၢၢ်အီၤသ့တခါ, ဘၣ်သ့ၣ်သ့ၣ် သုးခိၣ်အဲၣ်ခွံကဆီလီၤဖိလံၤ လၢကအီၣ်ဘၣ်အီဘၣ်အဂီၢ်မ့ၢ်ဂ့ၤ, တၢ်ကကဲဘျုးတစဲးတမှဲၤ ဟုသူၣ်ဟုသးပှ့ၤမ့ၢ်ဂ့ၤ, တၢ်တကျါန့ၣ် သုဘၣ်နၢ်ပၢၢ်စ့ၢ်ကီးလီၤ. ဘၣ်မနုၤလဲၣ် တၢ်ပၢၢ်ဆၢနံၣ် 70 ဘျဲၣ် သုဆ့ၣ်နီၤသုထၢသုအီၣ်သုမၤ ပှၤတတဲသုနီတမံၤဘၣ်. ဒီးပတဲအဒိ KTLA ခဲအံၤ မ့ၢ်အိၣ်မ့ၢ်ဆီလီၤဘၣ်ဖုးအသး, မ့ၢ်ဘၣ်ဘၣ်ဖုး ယဲဒ်တသ့ၣ်ညါခဲလၢာ်ဘၣ်. ဒီးမ့ၢ်ကဲဘျုးဘၣ်ဖုးစ့ၢ်ကီးလၢအပှၤကလုာ်အဂီၢ် ထံဖိကီၢ်ဖိန့ၣ် သုကဘၣ်နၢ်ပၢၢ်စ့ၢ်ကီးလီၤ. တၢ်ဝဲန့ၣ် သုမ့ၢ်တနၢ်ပၢၢ်တသ့ဘၣ်. ဟီၣ်ခိၣ်တဘ့ၣ်အဖီခိၣ် ပဘၣ်အိၣ်မူသကိးလီၤ. နးဂ့ၤဖီၣ်ပဘၣ်အိၣ်မူသကိးလီၤ. ပှၤကလုာ်အါဂၤအိၣ်မူအဖီ နံၤကဝဲၤပျီကဒီအိၣ်ဒီးတၢ်သူၣ်ခုသးခု. ပဝဲပကညီဖိပလီၢ်ကီၢ်ထံလီၢ်ကီၢ်ကီၢ် ပကဘၣ်အ့ၣ်လိာ်တိလိာ်သး ပဘၣ်တဲအါတဲဂီၢ်လိာ်သးလၢ social media မ့ၢ်ဂ့ၤ အလီၢ်တအိၣ်ဘၣ်. ဒ်န့ၣ်အသိး သုတဘၣ်ကနၣ်စ့ၢ်ကီး ပှၤကွဲးဟးဂီၤသု, ပှၤကွဲးဆါသု, ပှၤတဲဆါသုလၢ social media န့ၣ် အဝဲမ့ၢ်ဒၣ်ပှၤတဂၤခံဂၤတၢ်မၤ, ဒီးမ့ၢ်စ့ၢ်ကီး မ့ၢ်ဒၣ်ပှၤလၢအအဲၣ်ပှၤကလုာ်ဒီးတဲစ့ၢ်ကီးဝဲ. အဃိန့ၣ် ပကဲထီၣ်ခိၣ်ကဲနၢ်န့ၣ် ပကဘၣ်ဒိးနၢ်ခဲလၢာ်. ပှၤတဲဆါဝဲလၢတဲတဲတဲ အဘၣ်ဟံးန့ၢ် အတဘၣ်တၢၢ်ကွံာ်, အဘၣ်ဟံးန့ၢ် အတဘၣ်တၢၢ်ကွံာ်. ပမ့ၢ်ဒူလီၢ်ခိၣ်ပှၤဂ့ၤတအိၣ်နီတဘၣ်. နကတဲနၤလၢပှၤတဲနၤလဲၤလိတဘၣ်ဘၣ်န့ၣ် အတမ့ၢ်က့ၤဘၣ် အဘၣ်အိၣ်က့ၤ, ဒီးအတဘၣ်ဘၣ်အိၣ်က့ၤ နကယအဲၣ်ဒိးတဲဟံးလၢအဘၣ် အတဘၣ်ဘၣ်တၢၢ်ကွံာ်. အဃိန့ၣ် ခိၣ်နၢ်သရၣ်သမါတၢ်ဘူၣ်တၢ်ဘါခိၣ်နၢ်ခဲလၢာ် သီမသီခါခရံာ်ဖိခဲလၢာ် ယအဲၣ်ဒိးတဲတၢ်ဂ့ၢ်မိၢ်ပှၢ်လၢယတဲဂၤအံၤကိၢ်ကိၢ်လၢၤလၢၤ ကရၢမိၢ်ပှၢ်အကျိမ့ၢ်ပိၢ်ဒီးမ့ၢ်ဘၣ်က့ၤအပှၤကလုာ်န့ၣ် တၢ်ဝဲပကဲထံဖိကီၢ်ဖိ ပကဘၣ်ထီဒါတဲာ်တဲာ်ဖျုးဖျုး ဒီးပကဘၣ်ဟ့ၣ်ဂံၢ်ဘါပှၤလၢ အဝဲတၢ်ဆီၣ်တံၢ်အီၤလီၤဖုးလီၤ. အဃိန့ၣ်န့ၣ် ယအဲၣ်ဒိးဃ့ကညးလၢသုးခိၣ်ခွံပၢ်မ့ၢ်ဂ့ၤ အဝဲကနၢ်ပၢၢ် ဒီးလၢသုးခိၣ်ဖိလ့ပၢ်မ့ၢ်ဂ့ၤ ကနၢ်ပၢၢ်လၢပမ့ၢ်သုးက့လွံၢ်တပူၤဃီ, မၤဒိၣ်ထီၣ်ပသုးက့လွံၢ်အမံၤ, မၤဂ့ၤထီၣ်ပသုးက့လွံၢ်အတၢ်အိၣ်သး, မၤဂ့ၤထီၣ်ပသုးရ့ၣ်သုးဒ့, သုး KTLA မၤဂ့ၤထီၣ်သုးရ့ၣ်သုးဒ့, KNLA မၤဂ့ၤထီၣ်သုးဒ့, ဒီး KNDO မၤဂ့ၤထီၣ်သုးရ့ၣ်သုးဒ့, ဒီးဖီလီၤတကိးကၠိဒုတကိးသုးမီၤစိရိၤ အမ့ၢ်တၢ်ဝံၤလီၤ. ပအ့ၣ်လိာ်လီၤက့ၤပသးဖဲလဲၣ်အ့ၣ်လိာ်အ့ၣ်လိာ်န့ၣ် မုၢ်တနံၤပဘၣ်က့ၤကွၢ်လီၤပမဲာ်လၢကီၢ်သူလ့ၤတဘ့ၣ်အပူၤလီၤ. အဃိန့ၣ် သးဆံးသးဂီၤတဂ့ၤ ပဃ့ဝံသးစူၤလၢတၢ်ဂ့ၢ်တခါအံၤအဖီခိၣ်န့ၣ် ပနၢ်ဟူဆူၣ်ထီၣ်ထီၣ်ဆူၣ်ထီၣ်ထီၣ်လံ. အဃိကျိမ့ၢ်ပိၢ်ဒီးမ့ၢ်စးထီၣ်ကဒါက့ၤအသးန့ၣ် ထံဖိကီၢ်ဖိလၢဟီၣ်ခိၣ်ချၢခဲလၢာ် ပကဘၣ်ဆၢထၢၣ်ထီဒါဝဲဒၣ်ကညီဖိတကိး ကညီဖိအတၢ်အ့ၣ်လိာ်ဆိးက့ အတၢ်ခးသံခးဝီလိာ်သး ပကဘၣ်ထီဒါတဲာ်တဲာ်ဖျုးဖျုးလီၤ. ယအဲၣ်ဒိးတဲနၢ်ပၢၢ်ထံဖိကီၢ်ဖိ ထံဖိကီၢ်ဖိတနီၤကထံၣ်ဝဲလီၤ. သုးခိၣ်ခွံဒီးပှၤမ့ၢ်ထီၣ်ခးန့ၣ်နခးလၢ တအ့ၣ်ဟီသၢ နခီ လဲၤလူၤလံဒီး အယဲယအဲၣ်ဒိးတဲလၢ မ့မ့ၢ်လၢပပှၤကလုာ်ကဒဲကဒဲန့ၣ် ကခးလိာ်သးန့ၣ် ဝံသးစူၤ ဆီၣ်လီၤသးဂၤကဲကဲ ခးတဂ့ၤ ဖီလီၤတကိးစု မၤတၢ်နၢ်ပၢၢ် ဆဲးကျိးလိာ်သးဒီးခွံတန့ၣ် ဆဲးကျိးလၢဖျၢၣ် ဖျၢၣ်တန့ၣ် ဆဲးကျိးဒီးဖီခိၣ် မၤကန့ၣ် ပကအိၣ်ဃူအိၣ်ဖိး ပခးလၢထံခံ ထံသမ့ၣ်ခံ ဝါဃံသ့ၣ်တဖၣ်န့ၣ်ခီ ဝါဃံသ့ၣ်တဖၣ်ဟဲမၤဒၢးပထံဖိ ပသုးက့လွံၢ် ဟဲမၤအီၣ်တၢ်လၢသုးက့လွံၢ်တမီၢ်လၢၤဘၣ်. ပမ့ၢ်အိၣ်ထဲပသုးက့လွံၢ်ဖိလၢသုးက့လွံၢ်အပူၤ ပကမၤဒိၣ်ထီၣ်ပသုးက့ ပကမၤဒိၣ်ထီၣ်ပထံဖိကီၢ်ဖိအတၢ်အိၣ်မူအတီၤပတီၢ်န့ၣ် အဝဲန့ၣ်အိၣ်မူဒါအိၣ်ဝဲဒၣ်လၢ KTLA တပၤမ့ၢ်ဂ့ၤ အမူဒါအိၣ်လၢ KNLA တပၤန့ၣ် မူဒါအိၣ်ခံကပၤလၢာ်လီၤ. အဃိန့ၣ် ပှၤခံကပၤလၢာ်န့ၣ် ကအိၣ်ဃူအိၣ်ဖိးန့ၣ် နၢ်ပှၤပမူဒါအိၣ်ဒိၣ်မးလၢပဘၣ်တဲဃူတဲဖိးအဝဲသ့ၣ် သုတအ့ၣ်လိာ်သးတဂ့ၤ. နဲနမၤလၢ KTLA မၤဒိၣ်ထီၣ် KTLA နဲနမၤလၢ KNLA KNDO မၤဒိၣ်ထီၣ် KTLA KNLA KNDO ပှၤခံပူၤမ့ၢ်ဒိၣ်ထီၣ်ခံဖုလၢာ်ဒီး မ့ၢ်ဖီၣ်လီၤစုန့ၣ် ဝါဃံဟါမၢ်လီၤ. အဃိန့ၣ် လၢဆၢကတီၢ်ခဲအံၤ ယအဲၣ်ဒိးတဲရှဲရှဲဖိတခါလၢ ပနၢ်ဟူတၢ်ကစီၣ်န့ၣ် ဆူၣ်ထီၣ်ဆူၣ်ထီၣ်လၢ အဝဲန့ၣ် ကရၢမိၢ်ပှၢ်ဖိလံၤလၢအဝဲ KNLA KNDO တဖၣ်မ့ၢ်ဂ့ၤ ကလဲၤထီၣ်မၤဝဲဒၣ်သုးခိၣ်ခွံ မ်တၢ်ကစီၣ်သ့ၣ်တဖၣ် သုတမ့ၢ်တၢ်မ့ၢ်တၢ်တီတဂ့ၤ. မ့မ့ၢ်တခီကမ့ၢ်ဒၣ်ဝဲတၢ်လၢအသီၣ်ဝံသဲကလး ဒီးခိၣ်နၢ်ဒိၣ်ထီလၢမ့ၢ်သုးက့ခိၣ် သုးရ့ၣ်ခိၣ်ကီၢ်ရ့ၣ်ခိၣ်ကျါန့ၣ် ပပှၤကလုာ်တၢ်အ့ၣ်လိာ်ကဒဲကဒဲလၢသုးက့လွံၢ်ပူၤ သုးက့လွံၢ်ကဘၣ်ဒိဘၣ်ထံးန့ၣ် မၤတဂ့ၤ. သုးက့လွံၢ်ထံဖိကီၢ်ဖိစ့ၢ်ကီး ဘၣ်ဃ့ၢ်ဘၣ်ဟးအနံၣ်အါအလါအါလံ. အဃိန့ၣ် ဃ့ဝံသးစူၤ သုးက့လွံၢ်ခိၣ်နၢ်ခဲလၢာ်ခဲဆ့ သုကဘၣ်မ့ၢ်ခိၣ်နၢ်လၢအကူၣ်တၢ်သ့, ဒ်ဂုာ်ကဆှီဒ်ထိၣ်လွံၢ် ကူၣ်တၢ်သ့, ဖီၣ်လီၤသကိးစုဒ်သိး သုးခိၣ်ခွံ KNLA KNDO KTLA ဖီၣ်လီၤသကိးစု မၤတၢ်နၢ်ပၢၢ် အဲၣ်လီၤကွံလိာ်သး ဆီၣ်ထွဲလိာ်သး ဟ့ၣ်လိာ်သးတၢ်လီၢ်တၢ်လၤ ဟ့ၣ်လိာ်သးတၢ်လီၢ်တၢ်ကျဲ ဒီးဒုးထီဒါသုးခိၣ်မီၤစိရိၤန့ၣ် မ့ၢ်တၢ်ဝံၤလီၤ. မ့ၢ်တၢ်ဝံၤလီၤ. ပဒီပုၢ်ဝဲၢ်ခွါလီၤ. မုၢ်တနံၤထံသဘျ့ကီၢ်သဘျ့န့ၣ် ဘၣ်ဆ့ၣ်နီၤခံဆ့ၣ်နီၤကွၢ်လီၤမဲာ်လီၤ. ဒီးကီၢ်တဘ့ၣ်ပကဘၣ်ပၢတကိးလီၤ. နပၢတဂၤတန့ၢ်ဘၣ် ယပၢတဂၤတန့ၢ် ပဘၣ်ပၢတကိးဒီးထံဖိကီၢ်ဖိ ဒီးခိၣ်ဒီးနၢ် ဒီးလိၣ်ဒီးပၢ် ဒီးခိၣ်ဒီးနၢ်ခဲလၢာ်ခဲဆ့ ဒီးဘူၣ်ဒီးဘါခဲလၢာ်လီၤ. အဃိန့ၣ် ယအဲၣ်ဒိးတဲတၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ တၢ်ကစီၣ်သီၣ်ထီၣ်ဝဲဒၣ်လၢတၢ်ကလဲၤဒုး အဝဲန့ၣ် သုးခိၣ်ခွံ KTLA မ့ၢ်ဂ့ၤ တၢ်သ့ၣ်တဖၣ်န့ၣ် လၢနအိၣ်မ့ၢ်ဂ့ၤ နမူဒါအိၣ်လၢယမူဒါလၢပကတြီတကိးစၢၤလၢ တၢ်ဂ့ၢ်ဝဲသုတကဲထီၣ်န့ၣ် မ့ၢ်တၢ်ဃ့ကညးလီၤ. အဃိန့ၣ် ခိၣ်နၢ်သ့ၣ်တဖၣ် ဆိကမိၣ်ထံထံ တၢ်ဒုးကဲထီၣ်ဖဲန့ၣ်န့ၣ် တဝံၤဘၣ်, အကပိာ်စၢၤလီၤခံဖးယံၤဖးထီ အဃိန့ၣ်န့ၣ် ကမ့ၢ်တၢ်သးခုလၢဝါဃံ ကမ့ၢ်တၢ်သးခုဝါဃံ အဝဲယဆိကမိၣ်သုကဘၣ်နၢ်ပၢၢ်လီၤ. တၢ်ကဲဘျုးလၢအကကဲဘျုးဝါဃံန့ၣ် မၤကဲဘျုးလၢပကစၢ်ပှၤကလုာ်တခီ တဘၣ်တၢ်နီတမံၤဘၣ်. ပပှၤကလုာ်အဲၣ်လိာ်သးတဲဆါလိာ်သး နာ်က့ဖဲလဲၣ်တဲဆါန့ၣ် မုၢ်တနံၤပအီထံတကျိဃီ မိၢ်တမိၢ်ဃီပၢ်တပၢ်ဃီန့ၣ် ပဘၣ်ကွၢ်လီၤမဲာ်လီၤ. ပဘၣ်မၤစၢၤလီၤပသးလီၤ. ပနၢ်ပၢၢ်လိာ်သးသ့လီၤ. မ့မ့ၢ်ကလုာ်လၢအဂၤန့ၣ် မုၢ်ဒီးနၤတစိၤတလီၢ်လီၤ. ဆၢကတီၢ်ဘၣ်န့ၣ် အကမၤဟးဂီၤဝံၤနဟံၣ်နဃီ ကမၤဟးဂီၤဝံၤ နဒူနသဝီ ကမၤဟးဂီၤဝံၤနဖိနလံၤလီၤ. ကွၢ်လၢသုးက့သၢ သုးက့တၢ သုးက့ခံ သုးက့ယဲၢ်န့ၣ်လီၤ. လီၤကရဲပံၤပာ်လၢာ်လံ. အဃိန့ၣ် ယအဲၣ်ဒိးဃ့ကညးသုးက့လွံၢ် ခိၣ်နၢ်ခဲလၢာ်ခဲဆ့ KTLA ခိၣ်နၢ်ခဲလၢာ်ခဲဆ့ ကျဲးလိာ်သးတၢ်အဲၣ်တၢ်ကွံ ပနၢ်ဟူတပာ်ဖံးဆၢတပာ်ဖံးဆၢတပ့ၢ်ဘၣ်. ပှၤလၢကဘၣ်နၢ်မ့ၢ်ဒၣ်ထံဖိကီၢ်ဖိလီၤ. ပှၤလၢထံဖိကီၢ်ဖိကဘၣ်ဃ့ၢ်န့ၣ် ပကဘၣ်ဃ့ၢ်လၢပှၤထံပှၤကီၢ် ပဘၣ်လဲၤတူၢ်ဆါသး ယိၤမီပှၤပဘၣ်ဃ့ၢ်, ယိၤဒိးပှၤပဘၣ်အီၣ်, ထံဂၤကီၢ်ဂၤလုၢ်အီၣ်ပှၤပဘၣ်အီၣ် ဒ်န့ၣ်န့ၣ် ပအိၣ်တမုာ်လၢၤဘၣ်. အဃိန့ၣ်န့ၣ် ပကညီဖိလၢဟီၣ်ခိၣ်ချၢခဲလၢာ်စ့ၢ်ကီးန့ၣ် ဂုာ်ကျဲးစၢးလၢအပှၤကလုာ်န့ၣ် ကအိၣ်ဘၣ်လၢအထံအကီၢ်, ကအိၣ်ဘၣ်မုာ်မုာ်ခုၣ်ခုၣ် သုတထံၣ်ဘၣ်တၢ်ကီတၢ်ခဲန့ၣ် အဝဲသ့ၣ်တဖၣ်ဂုာ်ကျဲးစၢးလီၤ. ပပှၤကညီဖိကီၢ်ချၢန့ၣ် မၤစၢၤတပှၢ်လီၤ. မုၣ်ကမဲဖိဃဲမ့ၢ်ဂ့ၤ သုးဒူအတၢ်လိၣ်မ့ၢ်ဂ့ၤန့ၣ် မၤစၢၤခဲလၢာ်လီၤ. ဒ်သိးယဟးခဲအံၤန့ၣ် တၢ်မၤစၢၤန့ၣ် အတဟဲထဲ KTLA ဘၣ်. KNLA KNDO အဂီၢ်ပာ်စ့ၢ်ကီး လၢသုးရ့ၣ်သုးဒ့တနီၤ. နာ်က့န့ၣ် တၢ်လၢ KNLA KNDO ကျါန့ၣ် တၢ်မၤစၢၤနမၤစၢၤနပာ်ဖျါတသ့ဘၣ်. တဲလိၤလိၤလီၤ. မ့ၢ်ပာ်ဖျါန့ၣ် အဘၣ်ယိၣ်လၢအခိၣ်အနၢ်သ့ၣ်တဖၣ်ကသ့ၣ်ညါ ဒီးအတၢ်ကဟ့ၣ်အီၤတၢ်ကမၣ်တခါခါ. အဃိန့ၣ် ခဲအံၤ ပပာ်ဖျါဒ်သိးလၢ KTLA န့ၣ် ပာ်ဖျါသ့, တၢ်တဲတတြီတအိၣ်ဘၣ် တပာ်ဖျါသ့, တနီၤနီၤအမၤဘူၣ်တၢ်တပာ်ဖျါဘၣ်, တနီၤနီၤန့ၣ် အတဘၣ်သးပာ်ဖျါလီၤပံာ်လီၤမံၤလီၤ. နာ်က့န့ၣ် တၢ်မၤစၢၤခဲလၢာ်န့ၣ် မ့ၢ်တပာ်ဖျါန့ၣ် အတဂ့ၤစ့ၢ်ကီးဘၣ်. အဃိန့ၣ်န့ၣ် ယအဲၣ်ဒိးတဲထဲန့ၣ် ကရၢမိၢ်ပှၢ်တၢ်မၤဘူၣ်မၤတီၢ်ဖိလံၤလၢ KNLA KNDO တၢ်မၤဘူၣ်မၤတီၢ်ဟဲလၢပအိၣ်သ့ၣ်တဖၣ် ပဆှၢ ပမၤစၢၤခူသူၣ် ပဟ့ၣ်ခူသူၣ် အန့ၣ်တၢ်လၢဟဲခီဖျိဝဲဒၣ်ကတီၢ်ကီၢ်သူလ့ၤအိၣ်ဝဲ တမ့ၢ်လၢပထီဒါပပှၤကလုာ်, ခီပညီန့ၣ် ပှၤလၢအခးပယီၤဒ်သိး ပှၤလၢအခးပယီၤကျါဒီး ပှၤမ့ၢ်ဟ့ၣ်မၤဘူၣ်ဒီး နဘၣ်ဟ့ၣ်ဒီး မ့ၢ် KNLA ဘၣ်မ့ၢ် KNDO ဘၣ်မ့ၢ် ပှၤမ့ၢ်လဲၤခးပယီၤဒီး ပှၤမ့ၢ်ဟ့ၣ်လီၤစ့ပအိၣ်ဒီး ပဘၣ်လဲၤဟ့ၣ်အီၤ. ပမူပဒါ ပမ့ၢ်ပှၤကလုာ်ပဘၣ်မၤဒ်န့ၣ် ဒီးလၢ KTLA ပာ်စ့ၢ်ကီးပှၤယီၤ ပှၤဟ့ၣ်လီၤ ပဘၣ်ဟံး ပဘၣ်လဲၤဟ့ၣ်စ့ၢ်ကီးလီၤ. ပမၤသ့ပတီၢ်တန့ၢ်လီၤ. ဒီးပမၤသ့အပတီၢ်ဂၤတထံၣ် ပဃ့ဝံသးစူၤလၢအ့ၣ်လိာ်သးတဂ့ၤ တိလိာ်သးတဂ့ၤ မၤဒၢးလိာ်သးတဂ့ၤ. နစုမုၢ်ကိးဘိဒဲးဘၣ်ဒိတဘိဆါလီၤ. နခူသူၣ်လၢအအိၣ်ဘိပှဲၤနဂံၢ်တဘၣ်ဘၣ် နမ့ၢ်ထဲထီၣ်တဘိန့ၣ်ဆါလီၤ. အဃိန့ၣ် ပပှၤကလုာ် KTLA မ့ၢ်ဂ့ၤ KNLA မ့ၢ်ဂ့ၤ PC မ့ၢ်ဂ့ၤ DKBA PC မ့ၢ်ဂ့ၤ KNDO မ့ၢ်ဂ့ၤ အမ့ၢ်ဘၣ်ဒိတဂၤန့ၣ် အဆါလီၤ. အဃိန့ၣ် ယအဲၣ်ဒိးတဲလၢ ဃ့ဝံသးစူၤလၢ KTLA အတၢ်မၤ KTLA မၤဒၣ်ဝဲ, KNLA အတၢ်မၤသုမၤဒၣ်ဝဲ, KNDO တၢ်မၤသုမၤဒၣ်ဝဲ, အ့ၣ်လိာ်တိလိာ်သးတဂ့ၤ, ဟီၣ်ခိၣ်တဘ့ၣ်အဖီခိၣ်ပှၤကိးဂၤဒဲးအတၢ်လီၤ. ကီၢ်သူလ့ၤပှၤကိးဂၤဒဲးအတၢ်လီၤ. တမ့ၢ်နတၢ်တဂၤဘၣ်. ပှၤပၢသ့ကိးဂၤဒဲးလီၤ. နာ်က့န့ၣ်လၢတၢ်ပၢဖီခိၣ်န့ၣ် ခိၣ်တဖျၢၣ်ဃီ နၢ်တဖျၢၣ်ဃီန့ၣ် ပကဘၣ်ဃုကျဲဒီးမၤသကိး တပိာ်တလိာ်ပဒဲဒုန့ၣ် မၤတသ့ဘၣ်. ယံာ်ယံာ်ထၢထၢန့ၣ်တန့ၢ်ဘၣ်. ပကဘၣ်မၤခိၣ်တဖျၢၣ် နၢ်ခံဘ့ၣ်လီၤဒ်သိးသိးလီၤ. အဃိန့ၣ် တၢ်ကတိၤယအဲၣ်ဒိးတဲပှဲၤလီၤ. လၢတၢ်တစှၤ ယပှၤကလုာ်လၢသုးက့လွံၢ်ခဲလၢာ်, ထံဖိကီၢ်ဖိခဲလၢာ်, ထံဖိကီၢ်ဖိလၢကီၢ်ချၢခဲလၢာ်, သုးက့လွံၢ်ခဲလၢာ်, ထီဒါသုသုးက့ပူၤန့ၣ် ပှၤမ့ၢ်အ့ၣ်လိာ်တၢ်န့ၣ် အဲၣ်တဂ့ၤန့ၣ် ယအဲၣ်ဒိးတဲလၢခံတၢၢ်ကၢလီၤ. ခိၣ်နၢ်သ့ၣ်တဖၣ် ဆီၣ်လီၤသုသး, သုမ့ၢ်ခိၣ်နၢ်ကစၢ်ယွၤတၢ်ဃုထၢ, ပကဲထီၣ်ခိၣ်ကဲထီၣ်န့ၣ် တမ့ၢ်ပကျိၣ်စ့ပဟးကဲထီၣ်ဘၣ်. တၢ်ဝဲန့ၣ်တၢ်ဃုထၢတခါစ့ၢ်ကီး နခိၣ်ထံကွဲးသးနဘၣ်ကဲခိၣ်ကဲနၢ်, နကဲခိၣ်ကဲနၢ် မ်နကကဲခိၣ်ကဲနၢ်လၢအဂ့ၤလၢနပှၤကလုာ်ဒီးနထံနကီၢ်ဒီးနသုးက့အဂီၢ်န့ၣ် ဃ့ဝံသးစူၤနၤတပှၢ်ပှၢ်ဒီး မ်သုးက့လွံၢ်ကပူၤဖျဲးတၢ်ဒုးတၢ်ယၤတက့ၢ်နီၤ. တၢ်ဘျုး.